တၢ်ဘျုးဒိၣ်မးလီၤ. အဆိန့ၣ်စံးဘျုးဘၣ်ကစၢ်ယွၤ လၢပာ်မူဒံးယၤ, ဒီးယမၤဘၣ်ဒ်တၢ်သးခုကစီၣ်တၢ်ဖံးတၢ်မၤ, ဒ်တၢ်သ့တၢ်လၢ်ဂံၢ်ဘါလၢအိၣ်ဒီးယၤအသိးန့ၣ်လီၤ. ဖဲမဟါကၢၢ်ယဟဲဟးလၢသရၣ်ဒိၣ်ဟံၣ်, ဒီးအဝဲတဲလၢ တနံၤညါအံၤ ယကဘၣ်အုၣ်ယသးဘၣ်နီၤ, ဒီးယခိးညဲအီၤတစဲး, ယၤန့ၣ်အါတက့ၢ်န့ၣ် ယဆိကမိၣ်လၢ ပတလၢတပှဲၤဘၣ်နီၤ, တၢ်တလၢတပှဲၤပဘၣ်အိၣ်ကတဲာ်ကတီၤသးဒ်န့ၣ်ဘၣ်နီၤ. ယမ့ၢ်ဟးဒီး ယဝါသနာပာ်လၢယဘၣ်လဲၤစ့, ယဘၣ်ပှ့ၤတၢ် ယဝါသနာအိၣ်ဒ်န့ၣ်ဘၣ်နီၤ. ယမ့ၢ်ဟးန့ၣ် ယဖိခွါပိာ်အခံ, ဒီးယမ့ၢ်စ့စ့ၣ်န့ၣ် အဝဲစိာ်ပံၤဧါ, မိၢ်, တဘၣ်စ့စ့ၣ်တဂ့ၤ, နမ့ၢ်တၢ်လီၢ်ကီၢ်ဒီးဟံး, နမ့ၢ်တတၢ်လီၢ်န့ၣ်ဟံးတဂ့ၤ, အဝဲတဲန့ၣ်, အဝဲန့ၣ်န့ၣ် အစံးပာ်လၢယဂီၢ်နီၤ. မဟါကၢၢ်သရၣ်ဒိၣ်အမၢယၤ ဒီးယစ့စ့ၣ်အီၤတစဲးဘၣ်နီၤ. သရၣ်ဒိၣ်နဆၢတလဲညါခဲကတနံၤသ့ဧါ, အဝဲတဲ တနံၤညါအံၤ ဂ့ၤလီၤ, အဝဲတဲန့ၣ်ဘၣ်, ယဘၣ်သ့ၣ်နီၣ်ထီၣ်က့ၤယသးလၢ ယဖိခွါမ့ၢ်တဲယၤန့ၣ် တဘၣ်စ့စ့ၣ်တဂ့ၤဘၣ်နီၤ, ယဘၣ်သ့ၣ်နီၣ်ထီၣ်က့ၤယသးန့ၣ်, ဒီးယအၢၣ်လီၤလီၤဘၣ်နီၤ, ယအၢၣ်လီၤလီၤ. ဘၣ်မနုၤလဲၣ်န့ၣ် ယသ့ၣ်ညါလၢ ကစၢ်ယွၤဆိၣ်ဂ့ၤယၤ, ဒီးကစၢ်ယွၤအတၢ်အဲၣ်, ကစၢ်ယွၤအတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ်, ယမ့ၢ်တစံးဘျုးအီၤဘၣ်ဒီး, ယလီၤဂာ်ဒ် ယတသ့ၣ်ညါတၢ်ဘျုးတၢ်ဖှိၣ်အသိးဘၣ်န့ၣ်လီၤ. ယဲယမံၤမ့ၢ် စံးစံးကၠီၤဘၣ်နီၤ, စံးစံးကၠီၤ, ယဒီပုၢ်ဝဲၢ်အိၣ်ဝဲဒၣ်အဂၤ 10, ယမိၢ်ယပၢ်, ယမိၢ်ယပၢ်ဒုးဖဲအံၤအါတက့ၢ်ပှၤသ့ၣ်ညါအီၤဘၣ်နီၤ, ပှၤသ့ၣ်ညါအီၤတနီၤနီၤန့ၣ် ပှၤသ့ၣ်ညါယၤ, တနီၤပှၤတသ့ၣ်ညါယၤဘၣ်နီၤ. ခီဖျိလၢပှၤသ့ၣ်ညါယမိၢ်ယပၢ်အဃိသတးဒီး ပှၤသ့ၣ်ညါယၤ, ဒ်န့ၣ်အိၣ်စ့ၢ်ကီးဘၣ်နီၤ. ခီဖျိလၢပှၤသ့ၣ်ညါယၤအဃိသတးဒီး ပှၤသ့ၣ်ညါစ့ၢ်ကီးယမိၢ်ယပၢ်အိၣ်ဝဲ, ဒ်န့ၣ်, တနံၤန့ၣ်ဖဲလၢပှၤဆဲးကျိးအ phone တၢ်န့ၣ် အဝဲ ယတဲအီၤယမံၤ ဒီးအဝဲတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်နီၣ်ထီၣ်က့ၤဝဲဒၣ် သရၣ်ဒိၣ်မ့ၢ်ဘါထုကဖၣ်ဒ်န့ၣ် ဂီၤခီ ဒီပြဲၣ်ဘၣ်နီၤ, သရၣ်ဒိၣ်မ့ၢ်ဘါထုကဖၣ်န့ၣ် သရၣ်မုၣ်စံးစံးကၠီၤအမိၢ်ပၢ်န့ၣ် အဝဲဒၣ်ဘါထုကဖၣ်ဝဲဒၣ်ထီဘိ. အဃိသတးန့ၣ် ပှၤလၢအဆဲးယၤ phone တၢ်န့ၣ် အဝဲသ့ၣ်နီၣ်ထီၣ်က့ၤဝဲဒၣ် အဖံအဖုအဖိမုၣ်ဧါ အဝဲတဲယၤန့ၣ်, ဘၣ်ယဘၣ်အၢၣ်လီၤဘၣ်နီၤ, ယသးခု, ယသးခုဝဲဒၣ်လၢ အဖံအဖုသ့ၣ်တဖၣ်ဟဲအိၣ်သကိးယၤ တစိၢ်တလီၢ်ဖိဝဲန့ၣ် ဟဲဘၣ်ထွဲဒီး ပသရၣ်ဒိၣ်ဟံၣ်ဖိဃီဖိဒီးတၢ်အိၣ်ဖှိၣ်ဖဲအံၤဘၣ်နီၤ, အဲၣ်ဘၣ်အီၤ တူၢ်လိာ်ခိၣ်ဆၢအီၤ, အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လၢအဝဲသ့ၣ်အဂီၢ်, ဒီးဘၣ်ကူဘၣ်ဂာ်စ့ၢ်ကီးလၢယဂီၢ်စ့ၢ်ကီးဘၣ်နီၤ. တဂီၤညါအံၤန့ၣ် ယစံးဘျုးကစၢ်ယွၤဒိၣ်မးလီၤ. လၢဒီပုၢ်ဝဲၢ်အကျါ ယမ့ၢ်ပှၤဃိးဂၤတဂၤလီၤ. ဘၣ်ဆၣ်သနာ်က့ဒီး ယသ့ၣ်နီၣ်ထီၣ်က့ၤဝဲဒၣ် စီၤယၤကိာ်ဖဲအဝဲဒၣ်ကဆိၣ်ဂ့ၤဝဲဒၣ် စီၤယိၤသးအဖိခွါခံဂၤန့ၣ်, စီၤမနၤၡ့ ဒီးစီၤအ့ဖြဲၣ်ခံဂၤန့ၣ် အဒီပုၢ်ဝဲၢ်ခံဂၤ, အဝဲသ့ၣ်ကဆိၣ်ဂ့ၤအီၤ, အဝဲအပၢ်စီၤယိၤသး ပာ်လီၤန့ၢ်အီၤလၢအစုထွဲတဂၤ ဒီးအစုစ့ၣ်တဂၤလီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်ဝဲဒၣ်လၢ စီၤယၤကိာ်န့ၣ် အဝဲဆိၣ်ဂ့ၤဖိခံဂၤန့ၣ် အဝဲဒၣ် ဆီတလဲဝဲဒၣ်အစုထွဲဘၣ်နီၤ, အစုထွဲလၢအဖိခံဂၤအံၤ အဖီခိၣ်မး ပထံၣ်ဘၣ်ဝဲဒၣ်န့ၣ် လံာ်စီဆှံပာ်ဖျါဝဲဒၣ်န့ၣ်မးနီၤ. လၢဖဲစ့ၢ်ကီးန့ၣ် ယသ့ၣ်ညါဝဲဒၣ်လၢ ယဲယမ့ၢ်ဖိဃိးဂၤတဂၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအစုအတၢ်ဆိၣ်ဂ့ၤန့ၣ် လီၤဘၣ်လၢယလိၤမးနီၤ. အဝဲန့ၣ်မ့ၢ်ဒၣ်လၢ မိၢ်ပၢ်အတၢ်ဂ့ၤတၢ်ဝါ ဒီးကစၢ်ယွၤအတၢ်အဲၣ်တခီတၢၢ်လၢယဂီၢ်လီၤ. ယစံးသ့ဝဲဒၣ်န့ၣ်မးနီၤ. ဘၣ်မနုၤယတဲန့ၣ်လဲၣ်န့ၣ် ပဝဲဒၣ်ပဒီပုၢ်ဝဲၢ်ပအိၣ်ဝဲဒၣ်အဂၤ 10 လီၤ. တၢ်ကီတၢ်ခဲပအိၣ်လၢကစၢၢ်ခိၣ်, ယတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ပနၢ်ပူၤတၢ်အိၣ်ဖှိၣ်လီၤ. ဘၣ်ထွဲဒီးကီၢ်တီအူသးနၢ်ဘှဲမိၢ်ပှၢ် တၢ်အိၣ်ဖှိၣ်တဖှိၣ်ဘၣ်နီၤ. ခီဖျိလၢ ပအိၣ်ဖျဲၣ်ထီၣ်ဘးလၢသဝီ အဝဲန့ၣ်သဝီဆံးဆံးဖိလီၤ. ယဲဒုးယအိၣ်ဖျဲၣ်ဒၣ်လၢခိလီၤဘၣ်နီၤ, ယအိၣ်ဖျဲၣ်လၢခိ, ယမိၢ်အိၣ်ဖျဲၣ်ထီၣ်ယၤလၢခိ, ဒီးယပၢ်န့ၣ်တဲဒၣ် ယအိၣ် ယနီၢ်ခိန့ၣ်ဆံးဆံးဖိလီၤဘၣ်နီၤ. ယအိၣ်ဖျဲၣ်ခါန့ၣ် ယနီၢ်ခိန့ၣ်ဆံးဆံးဖိ ဘၣ်ဆၣ်သနာ်က့န့ၣ် အိၣ်ဖျဲၣ်ကီဘၣ်နီၤ, ယမိၢ်န့ၣ်အိၣ်ဖျဲၣ်ကီ, ယပၢ်ဘၣ်လဲၤကိးက့ၤ ကသံၣ်သရၣ်မုၣ်လၢ 13 မံလး, ဘၣ်ဟဲကွၢ်ယၤ, ဘၣ်ဟဲကွၢ်ဃုာ်ဘၣ်နီၤ, ဘၣ်ဟဲကွၢ်ယမိၢ်အိၣ်ဖျဲၣ်ယၤ ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤအဘျုးအဖှိၣ်အဃိသတးန့ၣ် ယမူဘၣ်နီၤ, အိၣ်ဖျဲၣ်ထီၣ်ဘးလၢတၢ်ကီတၢ်ခဲ ယမိၢ်အိၣ်ဖျဲၣ်လၢတၢ်ကီတၢ်ခဲ ဘၣ်ဆၣ်သနာ်က့ဒီး ကစၢ်ယွၤပာ်မူယၤ, ကစၢ်ယွၤပာ်မူယၤ အဝဲန့ၣ်မ့ၢ်ဒၣ်လၢကစၢ်ယွၤအိၣ်ဒီးအတၢ်တိာ်လၢယဂီၢ်အဃိန့ၣ်လီၤ. ဒီးတနံၤညါအံၤန့ၣ် ယတၢ် ယဒိးအုၣ်ယသးတစဲးညါဒ်လီၤ. ယတၢ်ဘၣ်ထွဲဒီးယမိၢ်ယပၢ်, ယမိၢ်ယပၢ်န့ၣ် မ့ၢ်ဒၣ်ပှၤခိခိၣ်, ဒီးအဝဲသ့ၣ်တဖၣ်စ့ၢ်ကီး ယပၢ်န့ၣ် အဝဲဒၣ်မၤလိဘၣ်တၢ်တုၤဒၣ်လွံၢ်တီၤလီၤ. ဖဲန့ၣ်အဆၢကတီၢ်ဘၣ်နီၤ အဝဲမၤလိဒၣ်လွံၢ်တီၤအထံးလီၤ. မ့မ့ၢ်အမိၢ်န့ၣ် ခီဖျိ အမိၢ်စူးကွံာ်သးလၢအနီၢ်ဆံးကတဲအဃိန့ၣ် အဝဲတမၤလိဘၣ်တၢ်ဘၣ်, တမၤလိဘၣ်တၢ်ဘၣ်ဒီး အဝဲဘၣ်အိၣ်လၢအဝဲၢ်ဆၢဘၣ်နီၤ, အဝဲဘၣ်အိၣ်လၢအဝဲၢ်ဆၢ ဘၣ်ဆၣ်သနာ်က့ မ့ၢ်တမၤလိဘၣ်တၢ်သနာ်က့န့ၣ် အဝဲဒၣ်ဒုးဒိၣ်ထီၣ်ဝဲဖိအဂၤ 10 အံၤန့ၣ် ယအၣ်အီၤနီၤ, လၢယမ့ၢ်ကွၢ်က့ၤလၢယစိၤ လၢယနီၢ်ကစၢ်န့ၣ် ယအိၣ်ဖျဲၣ်ယဖိတဂၤမး ကီဘၣ်ယၤ, ယဘၣ်ကွၢ်ယဖိန့ၣ် လၢတၢ်ကီတၢ်ခဲဘၣ်နီၤ. ယမ့ၢ်ကွၢ်က့ၤ ယမိၢ်အိၣ်ဖျဲၣ်ထီၣ်ပှၤအဂၤ 10 န့ၣ် အဝဲကွၢ်ပှၤဒ်လဲၣ်ဘၣ်နီၤ, ယအၣ်အီပသ့လီၤ. အဃိသတးဒီး အဝဲမ့ၢ် တၢ်ကူၣ်ဘၣ်ကူၣ်သ့မ့ၢ်တအိၣ်နာ်က့န့ၣ် တၢ်ကွၢ်ဖိတခါဒ်န့ၣ် အဝဲဒၣ်ထီၣ်ဘးနီၤ, ထီၣ်ဘး အဃိသတးဒီးတဂီၤညါန့ၣ် ယစံးဘျုးဘၣ်က့ၤဝဲဒၣ် ယမိၢ်ယပၢ်လၢအထီၣ်ဖိပှၤ ပဝဲအဂၤ 10 လီၤ. ဘၣ်ဆၣ်ခဲအံၤဒုး ပအိၣ်မူအိၣ်မူဒီပုၢ်ဝဲၢ်အကျါန့ၣ် စူးကွံာ်သးအိၣ်ဝဲဒၣ်သၢဂၤဘၣ်နီၤ, ပအိၣ်တ့ၢ်ဒၣ်နွံဂၤလီၤ. ယဲဒုးယမ့ၢ်ပှၤဃိးဂၤတဂၤ, ယဖီလာ်န့ၣ်အိၣ်ဆံဂၤ, ဘၣ်ဆၣ်သနာ်က့ဒီး ယဲဒုးယထီၣ်ပှၤလၢယဒီပုၢ်ဝဲၢ်ခဲလၢာ်အကျါန့ၣ် ယထီၣ်ပှၤလၢလီၢ်ခံကတၢၢ်ဘၣ်နီၤ, ယပူၤဆၢစ့ၢ်ကီးထီၣ်ပှၤလၢယမဲာ်ညါ ဒီးအါတက့ၢ်န့ၣ် ယဖိန့ၣ်ကဲထီၣ်ပှၤအသဒါန့ၣ်နီၤ, ယဖိန့ၣ်ကဲထီၣ်ပှၤအဆံးကတၢၢ်လၢအတခွါဆၢကျါ, ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်န့ၣ် ကစၢ်ယွၤဆိၣ်ဂ့ၤယၤ, ဒီးယလဲၤခီဖျိဘၣ်တၢ်အိၣ်မူ တတီၤဘၣ်တတီၤလၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤအါမးလီၤ. ဖဲလၢပနီၢ်ဆံးအခါန့ၣ် ယဲဒုးယကအိၣ်ဒံးဒၣ် ဖဲန့ၣ်ကအိၣ်ဒၣ် 9 နံၣ်အနံၣ် 10 ဖဲန့ၣ်အခါဘၣ်နီၤ, ယအဲၣ်ဒိးတဲဝဲဒၣ်ယပၢ်အတၢ်ဂ့ၤတၢ်ဝါတခါဘၣ်နီၤ. အပၢ်န့ၣ် အဝဲ တမ့ၢ်ပှၤကူၣ်ဘၣ်ကူၣ်သ့ထဲထဲန့ၣ်ဘၣ်, တၢ်ထူးတၢ်တီၤလၢတအိၣ်ဘၣ်, ဘၣ်ဆၣ်သနာ်က့န့ၣ် အဝဲဒၣ်မ့ၢ်ပှၤလၢ အအဲၣ်ပှၤလၢအခိၣ်ဃၢၤဘၣ်နီၤ, အဲၣ်ပှၤလၢအခိၣ်ဃၢၤ, အဲၣ်ပှၤတမှံၤ ဒ်န့ၣ်မ့ၢ်နီၤ. ဖဲလၢယအိၣ်ဒံးဒၣ်ဖဲန့ၣ်အခါန့ၣ် ပအိၣ်ဒၣ် 9 နံၣ်နံၣ် 10 ဖဲန့ၣ်အခါလီၤ. ပှၤတမှံၤ 12 ဂၤ, ပှၤတမှံၤ 12 ဂၤန့ၣ် အိၣ်ဖဲလဲၣ်ဟဲပၢၢ်ထီၣ်လဲၣ် ပတသ့ၣ်ညါဘၣ်မ့ၢ်နီၤ. ဖဲန့ၣ်အခါန့ၣ် တနီၤနီၤန့ၣ် အပိာ်ခွါဖိယဲမ့ၢ်နီၤ, အပိာ်ခွါ အိၣ်ဒီးအဒုးဂ့ၤဒ့ဘၣ်တဆၢမ့ၢ်နီၤ. အကူကၤတနီၤနီၤန့ၣ် အဆ့ကၤဒီးတအိၣ်လၢအလိၤလၢၤဘၣ်မ့ၢ်နီၤ. ဟဲတုၤတဘျီဃီန့ၣ် လၢပဟံၣ်န့ၣ် တၢ်ဘှံးတၢ်တီၢ်အသးတုၤဒၣ်လဲာ်န့ၣ် ဟဲတုၤတဘျီမံလီၤအိၣ်ဘှံးအိၣ်သါ, ဒီးယပၢ်န့ၣ်ကိးဒီးယဝဲၢ် ဒိထီၣ်ထံချီ ပှၤတမှံၤဟဲ, အဝဲတဲန့ၣ် နဒိထီၣ်ထံချီတကပၢၤကလးထီၣ်နပာ်လီၤ, အဝဲသ့ၣ်အီၣ်လၢာ် ဒိထီၣ်အသီတကပၢၤတကလးမးတချုးလၢၤဘၣ်, ထံချီတကလးမးတချုးလၢၤဘၣ်, ပှၤတမှံၤသးဝံၣ်ပသ့ထံအီၤနီၤ. အဝဲသးဝံၣ်ထံတုၤဒၣ်လဲာ်န့ၣ် ဒိထီၣ်ထံချီကလးထီၣ်တချုးလၢၤဘၣ်န့ၣ်မ့ၢ်နီၤ. ဖဲန့ၣ်အခါန့ၣ် ယပၢ်န့ၣ် အဝဲတဲဒၣ်တၢ်မနုၤလဲၣ်, အဝဲအတၢ်ကတိၤဖိတဘီန့ၣ် အိၣ်ထီဃာ်ဝဲဒၣ်လၢယနၢ်ပူၤတုၤခဲ တၢ်လၢပှၤတမှံၤန့ၣ် မၤဂ့ၤအီၤလဲၣ် အဝဲတဲန့ၣ်, ကဟဲလၢသုအိၣ်တဘျီဧါ, ကဟဲလၢသုအိၣ်ခံဘျီဧါန့ၣ် သုတသ့ၣ်ညါဘၣ်. အဃိသတးန့ၣ် ပှၤဂ့ၤဧါ ပှၤအၢစ့ၢ်ကီး ပတသ့ၣ်ညါဘၣ်. အဃိသတးန့ၣ် ပှၤတမှံၤမ့ၢ်ဟဲတုၤလၢသုအိၣ်န့ၣ် တူၢ်လိာ်အီၤဂ့ၤဂ့ၤ ဒီးမၤဂ့ၤအီၤ, ဘၣ်မနုၤလဲၣ်န့ၣ် ပှၤတမှံၤန့ၣ် စိာ်ဝဲဒၣ်ပကစီၣ်လီၤ. ပမ့ၢ်မၤဂ့ၤအီၤဒီး အဝဲကစိာ်ပကစီၣ်လၢအဂ့ၤ, ပမ့ၢ်မၤအီၤတဂ့ၤဘၣ်ဒီး ကစိာ်ပကစီၣ်လၢအတဂ့ၤဘၣ်မ့ၢ်နီၤ. အဃိသတးန့ၣ် အဝဲတဲဝဲဒၣ်ပဒီပုၢ်ဝဲၢ်ဆၢဒ်န့ၣ်မ့ၢ်နီၤ. ယပၢ်အတၢ်ကတိၤဖိန့ၣ်အိၣ်ထီဃာ်လၢယနၢ်ပူၤတုၤခဲအံၤမ့ၢ်နီၤ. အဝဲဒၣ်လၢခီဖျိအတၢ်မၤဂ့ၤဒ်သိးအံၤအဃိသတးန့ၣ် ပကထံၣ်ဘၣ်ဝဲဒၣ်လၢအတၢ်အိၣ်မူန့ၣ် လီၤဆီစ့ၢ်ကီးမ့ၢ်နီၤ. ဒီးပထံၣ်ဘၣ်ဝဲဒၣ်လၢပှၤ 12 ဂၤအံၤန့ၣ် အဝဲသ့ၣ်သူၣ်ဝံၣ်သးစ့ၤဝဲဒၣ် ထဲလဲၣ်န့ၣ် ပတဲအလီၢ်တအိၣ်ဘၣ်မ့ၢ်နီၤ. တုၤဒၣ်လဲာ်န့ၣ် ထံချီ ဒီးပဆီၣ်ထီၣ်ထံချီဒၣ်လဲာ်န့ၣ် ထံချီကလးမးတချုးလၢၤဘၣ်. အဝဲသ့ၣ်အီထံချီ အီတၢ်သူသးလၢထံမ့ၢ်နီၤ. ဒ်န့ၣ်မ့ၢ်ဒီးယပၢ်အဝဲထံၣ်ဝဲဒၣ် ပှၤဆၢန့ၣ်သူၣ်ဝံၣ်သးစ့ၤ ဖီထီၣ်မ့ၤ ဖီထီၣ်တ့ၢ်ထီၣ်တၢ် ဖီထီၣ်တၢ် ဖီထီၣ်မ့ၤဒီး အဝဲသ့ၣ်အီၣ်မ့ၤန့ၣ် အီၣ်မ့ၤသူၣ်ဝံၣ်သးစ့ၤတုၤဒၣ်လဲာ်န့ၣ် အဝဲသ့ၣ်အီၣ်ဝဲဒၣ်မ့ၤ ဒဲဒိၣ်မး နကွၢ်န့ၣ် အီၣ်မ့ၤဒဲဒိၣ်မးမ့ၢ်နီၤ. အဝဲသ့ၣ်အီၣ်မ့ၤဝံၤဒီး စံးဘျုးဝဲဒၣ်ယပၢ်လီၤ. စံးဘျုးယပၢ် စံးဘျုးဒီး အဝဲသ့ၣ်တဖၣ်န့ၣ်မ့ၢ်ပှၤအိၣ်ဟဲလၢလဲၤလၢလဲၤလၢပတသ့ၣ်ညါဘၣ်. အဝဲသ့ၣ်ကတိၤတၢ်မနုၤလဲၣ် ပတနၢ်ပၢၢ်ဘၣ်မ့ၢ်နီၤ. ပတနၢ်ပၢၢ်ဘၣ်. အလီၢ်ခံန့ၣ် အဝဲသ့ၣ်တဲဝဲဒၣ်လၢ လၢအကျါန့ၣ်တဲဒၣ်လၢ အဝဲသ့ၣ်ဘၣ်ဟးဝဲဒၣ်ပီးတၢ်မ့ၢ်နီၤ. ဖဲန့ၣ်အဆၢကတီၢ်န့ၣ် ပှၤဟးပီးတၢ်အဆၢကတီၢ်မ့ၢ်နီၤ. အဝဲသ့ၣ်ဘၣ်ဟးပီးတၢ်ဒီးဟဲက့ၤဃ့ၢ်ဝဲဒၣ်မ့ၢ်နီၤ. ပှၤပျၢ်လီၤအဝဲသ့ၣ်ဒီးဟဲက့ၤ ခီဖျိဘၣ်ဟးလၢပီးတၢ်လၢအလါအနံၣ်အလါအါဒ်သိးအသးန့ၣ် တၢ်ဘှံးတၢ်တီၤ တီဘၣ်တအီဘၣ်ဒီးသွံၣ်တၢ်စ့ၢ်န့ၣ်နီၤ. အဃိသတးန့ၣ် အဝဲသ့ၣ်ဟဲက့ၤတုၤဝဲဖဲန့ၣ်ထံ ခီဖျိ ဟဲက့ၤအိၣ်ဘှံးဘၣ်လၢပဟံၣ်, ဒီးအပၢ်တူၢ်လိာ်ဘၣ်အီၤဒ်န့ၣ်အဃိသတးန့ၣ် အဝဲသ့ၣ် စံးဘျုးက့ၤဝဲပၢ်ဒိၣ်မး, စံးဘျုးဝဲဒၣ်ပဝဲဒၣ်သ့ၣ်တဖၣ် လၢပတူၢ်လိာ်ဘၣ်အီၤ လၢ အဝဲသ့ၣ်အိၣ်ဘၣ်အိၣ်ဘှံးအိၣ်သါဘၣ်အီၣ်ဘၣ်အီဘၣ်ဝဲဒၣ်အဃိန့ၣ်လီၤ. ပတၢ်တူၢ်လိာ်မ့ၢ်တလၢတပှဲၤ မ့ၢ်တထီၣ်ဘးသနာ်က့န့ၣ် အဝဲသ့ၣ်အတၢ်စံးဘျုးတဆၢန့ၣ်န့ၣ် ပသ့ၣ်ညါလၢ မ့ၢ်တၢ်သးခုက့ၤလၢပဂီၢ်လၢ ပတူၢ်လိာ်ဘၣ်အဝဲသ့ၣ်အဂီၢ်နီၤ. အဃိသတးဒီး ယသ့ၣ်ညါက့ၤမလဲၣ်န့ၣ် အပၢ်အဝဲဒၣ်အနီၢ်ကစၢ်ဒၣ်ဝဲန့ၣ် အဝဲဒၣ်မ့တမ့ၢ်ပှၤလၢ ပတီၢ်မူတဂၤဘၣ်ဆၣ်သနာ်က့န့ၣ် အဝဲဒၣ်အတၢ်အဲၣ် ဒီးအတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်လၢပနီၢ်ဆံးကတဲဂၤမ့ၢ်နီၤ. ပနီၢ်ဆံးကတဲဂၤ အဝဲဒၣ်မ့ၢ်ပှၤလၢအအဲၣ်တုၤတတုၤတမံၤ ဒီးအဲၣ်ပှၤလၢအခိၣ်ဃၢၤ အဲၣ်ဒီပုၢ်ဒီဝဲၢ်, အဝဲဒၣ်မ့ၢ်ပှၤလၢပှၤဒိၣ်ကတၢၢ်လၢဒီပုၢ်ဝဲၢ်ကျါလီၤ. ကထံၣ်ဘၣ်ခဲအံၤ အဝဲဒၣ်အသးပှၢ်ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်ကျါ အဝဲမ့ၢ်ပှၤဒိၣ်ကတၢၢ်နာ်က့န့ၣ် အဝဲအိၣ်မူဒံး အပူၤသရၢဒၣ်လဲာ်န့ၣ် စူးကွံာ်သးလံမ့ၢ်နီၤ. အပူၤအိၣ်မူဒံးဒၣ်တဂၤ အပိာ်မုၣ်တဂၤအိၣ်လၢ တောင်ကြီး အဝဲသ့ၣ်ဒီပုၢ်ဝဲၢ်အိၣ်တ့ၢ်ဒၣ်ခံဂၤလီၤ. ဘၣ်ဆၣ်သနာ်က့န့ၣ် ပစံးဘျုးကစၢ်ယွၤဒိၣ်မးလီၤ. အပူၤကွံာ်တနံၣ်ခံနံၣ်ခီဖျိတၢ်မၤအသးဒ်သိးအဃိသတးဒီး အဝဲဒၣ်ဟဲလီၤအိၣ်သကိးပှၤ, ပဝဲပတၢ်ဘၣ်ယိၣ်အဃိသတးမ့ၢ် ပဘၣ်ယိၣ်တၢ်အဃိသတးဒီး ပကိးအီၤလၢကဟဲအိၣ်သကိးပှၤ, အဝဲဟဲအိၣ်သကိးယၤဒီး အဝဲတဲနဟံၣ်ဖိအိၣ်ဆံးဆံးဖိလီၤ. ယဘၣ်အိၣ်လၢနဟံၣ်ဆံးဆံးဖိအပူၤ, ယမ့ၢ်သံဒီးနကပာ်ယၤဖဲလဲၣ်ဒီး အဝဲတဲယၤန့ၣ် အိၣ်ကိးဒီးတၢ်ကိၢ်တၢ်ဂီၤတၢ်ဘၣ်ဂီၢ်ဂီၢ်နီၤ. ယတဲအီၤပၢ်, နကိၢ်တၢ်ထဲညါ နကလူၤသီၣ်ဆူၣ်ဧါ နတသံဒံးဘၣ် ယတဲအီၤ, နအဲၣ်ဒိးသံမး နတသံဒံးဘၣ် ယတဲန့ၣ်, ဘၣ်ဆၣ်သနာ်က့န့ၣ် အဝဲမ့ၢ်ဆါထီၣ်တဆဲဆဲန့ၣ် အဝဲဘၣ်ယိၣ်ထဲလၢကသံဘၣ်နီၤ. တုၤဒၣ်လဲာ်န့ၣ် လၢအလီၢ်ခံန့ၣ် အဝဲခီဖျိဟဲဘၣ်ထွဲဒီးတၢ်အိၣ်ဖှိၣ်ဖိဖဲအံၤဘၣ်နီၤ, သရၣ်ဒိၣ်လၢအဲၣ်ဘၣ်အီၤ, တၢ်အိၣ်ဖှိၣ်ဖိလံၤသ့ၣ်တဖၣ် အဲၣ်ဘၣ်အီၤ, တၢ်အိၣ်ဖှိၣ်အဲၣ်ဘၣ်အီၤ, ဒီးအဝဲဒၣ်သးခု, အဝဲအဲၣ်ဘူၣ်ထူဘါယွၤစ့ၢ်ကီးဘၣ်နီၤ, အဲၣ်ဘူၣ်ထူဘါယွၤ အဝဲဟဲဘါယွၤဒီးပျီဘၣ်အီၤ, ဒီးခီဖျိလၢဒ်အဃိသတးန့ၣ် ယတဲအီၤပၢ်, နမ့ၢ်သံမး တဘၣ်ကိၢ်တယံၤဆံး မ့ၢ်ဆံးနာ်က့န့ၣ် ပဟဲဃ့, ယဟဲဃ့တၢ်အခွဲးလၢသရၣ်ဒိၣ် ဟဲပာ်နၤလၢဖံလၢသ့ကလီ ယတဲအီၤ, ယတဲလီၤနံၤအီၤဘၣ်နီၤ, အနီၢ်နီၢ်နီၢ်ခီဒုး ယတဲအီၤ နတသံဘၣ် ဘၣ်မနုၤလဲၣ် နကလူၤသီၣ်ဆူၣ်ဝဲအံၤဒံး, နသံတန့ၢ် ကစၢ်ယွၤတဒုးသ့နၤဒံးဘၣ်မးနီၤ ယတဲအီၤန့ၣ်, ဘၣ်ဆၣ်သနာ်က့န့ၣ် ပစံးဘျုးကစၢ်ယွၤလီၤ. အဝဲဒၣ် လၢသူၣ်က့သးပှၢ်အဆၢကတီၢ်အဃိသတးဒီး တဘျီတခီၣ်န့ၣ်လၢတၢ်ဂံၢ်စၢ်ဘါစၢ်ဒီး အဝဲဒၣ်ကအုကစွါ, ဒီးအဝဲဒၣ်ဘၣ်ယိၣ်ဘၣ်ဘှီတၢ် ဒီးဖဲလၢ တၢ်တနံၤညါအံၤဘၣ်နီၤ, တနံၤညါအံၤန့ၣ် အဝဲဒၣ်ဟဲအဲၣ်ဒိးလဲၤအိၣ်သကိးယပူၤလၢသထ့ကိ အဲၣ်ဒိးဟဲက့ၤလီၤ. အဲၣ်ဒိးဟဲက့ၤ ယတဲအီၤပၢ်ဧၢ, နဟဲက့ၤဖဲအံၤလါအ့ဖြ့ၣ်န့ၣ် ပအိၣ်တၢ်လီၢ်တဘၣ်ဘၣ် တၢ်ကိၢ်ပသ့လီၤ. အဃိဒီးအိၣ်ခီဒံး တၢ်မ့ၢ်စူၤထီၣ်တဆဲးမးဟဲက့ၤ, အဝဲတအဲၣ်ဘၣ် သးကဟဲက့ၤလီၤ. သးဘၣ်ဟဲက့ၤ, သးဟဲက့ၤအိၣ်ဖဲအံၤန့ၣ်ပျီ, ယတဲန့ၣ်, ဒီး ယဝဲၢ်ဆၢတဲအီၤ, နမ့ၢ်ဟဲက့ၤဖဲအံၤန့ၣ် နအိၣ်အလီၢ်အကျဲန့ၣ် တၢ်ကိၢ်ဒိၣ်မးမးနီၤ, မ့ၢ်စံးနကက့ၤကစၢၢ်ခိၣ်ဧါ, မ့ၢ်စံးသးကက့ၤကစၢၢ်ခိၣ်လီၤ, သးကက့ၤကစၢၢ်ခိၣ် မီၢ်ကိၢ်ဖိဒီးသးကဟဲက့ၤလီၤက့ၤဂၤလီၤ တဲဝဲန့ၣ်, အဝဲ ဘါယွၤဖဲအံၤပျီမးနီၤ, အခဲ အဝဲက့ၤဝံၤလၢကစၢၢ်ခိၣ်ဒီးပနၢ်ဟူလၢအဝဲအိၣ်ဆူၣ်အိၣ်ချ့, အဝဲန့ၣ်မ့ၢ်ဒၣ်တၢ်ဆိၣ်ဂ့ၤဖးဒိၣ်တမံၤ လၢအဝဲဒၣ် လဲၤခီဖျိဘၣ်တၢ်အိၣ်မူ လၢ 90 ဘျဲၣ်အဆၢကတီၢ်အံၤန့ၣ်, ထီဘိန့ၣ် အဝဲဒၣ်မ့ၢ်ပှၤလၢအဂံၢ်တၢ်ဆိၣ်ဂ့ၤသ့ၣ်တဖၣ်, ဒီးအဝဲဒၣ်သးခုဝဲဒၣ်လၢ အတၢ်အိၣ်မူလၢကစၢ်ယွၤဆိၣ်ဂ့ၤအီၤလီၤ. ပဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် ပတမ့ၢ်စ့ၢ်ကီး ပှၤကျိၣ်အိၣ်စ့အိၣ်သ့ၣ်တဖၣ်ဘၣ်မးနီၤ, ဘၣ်ဆၣ်သနာ်က့န့ၣ် အပၢ်န့ၣ် အဝဲဘၣ်ဆိၣ်ဂ့ၤမနုၤလဲၣ်န့ၣ် အဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤ လၢ အဝဲအိၣ်ဘၣ်ဝဲဒၣ် insurance မး, insurance န့ၣ် အပှ့ၤဒိၣ်အါက့လီၤမး, ခဲအံၤန့ၣ် အပှ့ၤဒိၣ်အါက့လီၤ. ဘၣ်ဆၣ်သနာ်က့န့ၣ် လၢပှၤတသ့ၣ်ညါအီၤ လၢတၢ်တပာ်သူၣ်ပာ်သးန့ၣ် ပှၤအဝဲန့ၣ်န့ၣ် ဟ့ၣ်မၤဘူၣ်အီၤနီၤ, အဝဲအိၣ်ဘၣ်ဝဲဒၣ်, အဝဲအိၣ်ဘၣ်ဝဲဒၣ်ထီဘိ ဒီးအဝဲတဲခီဖျိအံၤအိၣ်စ့ၢ်ကီး တၢ်နုၢ်ထံဝဲအံၤအဃိ ယဂံၢ်ဘါအိၣ်ဧါတသ့ၣ်ဘၣ်ဧိၤ ဒီးအဝဲတဲဒၣ်, ယတဲ ခံမံၤတမံၤအံၤန့ၣ် မ့ၢ်ဒၣ်ကစၢ်ယွၤဆိၣ်ဂ့ၤနၤအဃိလီၤ ယတဲအီၤန့ၣ်, ကစၢ်ယွၤဆိၣ်ဂ့ၤနၤ, ဒီးယသ့ၣ်နီၣ်ထီၣ်က့ၤဝဲဒၣ် ခီဖျိလၢအဝဲဒၣ်အတၢ်မၤဂ့ၤ အတၢ်သူၣ်အိၣ်သးအိၣ်သ့ၣ်တဖၣ်အဃိသတးန့ၣ် လၢအဝဲအသးပှၢ်အံၤအဆၢကတီၢ်န့ၣ် အဝဲဒၣ်ဒိးန့ၢ်ဘၣ်က့ၤဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပှၤလၢအတသ့ၣ်ညါအီၤနီတဘျီ, ပှၤလၢ တမ့ၢ်လၢဘူးတံၢ်ဆွေမျိုးဘၣ်သ့ၣ်တဖၣ်မ့ၢ်နီၤ, အဲၣ်ဘၣ်အီၤ ဒီးသူၣ်အိၣ်သးအိၣ်ဘၣ်အီၤ အဝဲဒၣ်မ့ၢ်ဒၣ် အဝဲအတၢ်မၤဂ့ၤလၢအပူၤကွံာ်သ့ၣ်တဖၣ်လီၤန့ၣ် ယပလၢၢ်ဘၣ်က့ၤစ့ၢ်ကီးဝဲဒၣ်ဒ်န့ၣ်လီၤ. လၢအကျါန့ၣ် ပသရၣ်ဒိၣ်ဒီးဟံၣ်ဖိဃီဖိ ဒီးဆီထံသီတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး အလီၢ်ဝဲဒၣ်လၢယကဘၣ်စံးဘျုးအဝဲသ့ၣ်ဒိၣ်မး, ခီဖျိလၢကဟူးက့ၤယၤစၢၤ မိၢ်ပၢ်ဒီးအံးထွဲကွၢ်ထွဲ ဟ့ၣ်ဂံၢ်ဘါ ဘါထုကဖၣ် ထီဘိလၢမိၢ်ပၢ်သ့ၣ်တဖၣ်အဂီၢ်အဃိသတးဒီး အဝဲသ့ၣ်တဖၣ် ဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမံ လၢသူၣ်က့သးပှၢ်အံၤအဆၢကတီၢ်လီၤန့ၣ် ယစံးသ့ဝဲဒၣ်ဒ်န့ၣ်, ဒီးအလီၢ်အိၣ်စ့ၢ်ကီးဝဲဒၣ်လၢ ယကဘၣ်စံးဘျုးစံးထီၣ်ပတြၢၤက့ၤစ့ၢ်ကီး ကစၢ်ယွၤလၢအတၢ်မၤဂ့ၤဘၣ်မိၢ်ပၢ်သ့ၣ်တဖၣ်, ဒီးယထံၣ်ဘၣ်စ့ၢ်ကီးကစၢ်ယွၤအတၢ်မၤဂ့ၤ မိၢ်ပၢ်သ့ၣ်တဖၣ်အံၤ အတၢ်အိၣ်မူ အတၢ်လဲၤခီဖျိ စးထီၣ်လၢပနီၢ်ဆံး တုၤလၢပဒိၣ်ထီၣ် တုၤလၢပသးပှၢ်အဆၢကတီၢ်ဒၣ်လဲာ်မ့ၢ်နီၤ, ပထံၣ်ဘၣ်ဒ်ပမိၢ်ပပၢ်သ့ၣ်တဖၣ်အိၣ်မူဒ်လၢသူၣ်က့သးပှၢ်အဆၢကတီၢ်အံၤ ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ပှဲၤဒီးယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤ လၢပှၤကညီဟ့ၣ်အီၤတသ့တန့ၢ်ဘၣ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်အီၤ, အဝဲန့ၣ်မ့ၢ်ဒၣ်တၢ်ဆိၣ်ဂ့ၤဖးဒိၣ်တမံၤ လၢကစၢ်ယွၤမၤဘၣ်အီၤအဃိန့ၣ်လီၤ. ဒီးယတၢ်ဘၣ်ထွဲဒီးယမိၢ်ယပၢ်သ့ၣ်တဖၣ်န့ၣ် ဖဲလၢယနီၢ်ဆံးခါ ပထီၣ်ကၠိမ့ၢ်နီၤ, ထီၣ်ကၠိလၢသဝီပူၤ, ဒီးလၢ တီၢ်ကၠိန့ၣ်အိၣ်ဒၣ်လွံၢ်တီၤထံမ့ၢ်နီၤ, ဒီးပဖျိထီၣ်ဝံၤဒီးပဘၣ်ဟးမၤလိတၢ်လၢတၢ်လီၢ်အဂၤ, ဒီးတုၤလၢတဆီဘၣ်တဆီမၤလိတၢ်တီၤ 10 ဝံၤဒီး ထီၣ်လံာ်စီဆှံကၠိကဒီး, ထီၣ်လံာ်စီဆှံကၠိဝံၤဒီးနုာ်လီၤကဒီးဆူကီၢ်တၢ်ဖံးတၢ်မၤ လၢမ့ၢ်ကီၢ်ပိာ်မုၣ်ကရၢ ကွဲယၤလၢကဘၣ်ဟဲက့ၤမၤသကိးတၢ်, ဒီးဟဲက့ၤမၤသကိးဘၣ်တၢ်လၢကီၢ်ပိာ်မုၣ်ကရၢ လၢတဘျုးနံၣ်အတီၢ်ပူၤ ဝံၤဒီး ယအိၣ်ဘှံးလၢကီၢ်တၢ်ဖံးတၢ်မၤ, ဒီးယအိၣ်တ့ၢ်ဒၣ်လၢတီအူလီၤ, ယတအိၣ်ကဲၣ်ဆိးလၢသဝီပူၤဘၣ်မ့ၢ်နီၤ, လၢတၢ်မၤလိမၤဒိးအဃိ လၢတၢ်ဖံးတၢ်မၤအဃိဒီး ယဟးအိၣ်ဒ်န့ၣ် ယဟးအိၣ်တ့ၢ်ညီဒ်န့ၣ်, မ့မ့ၢ်လၢသဝီပူၤန့ၣ် ယက့ၤအိၣ်သကိးဘၣ်မိၢ်ပၢ်သ့ၣ်တဖၣ်တဘျီတဘျီ, အဃိသတးဒီး ယတဲ ယဲန့ၣ် ယတကွၢ်ဘၣ်ယမိၢ်ယပၢ် အါလၢအကဲဆိးဘၣ်, ဘၣ်ဆၣ်သနာ်က့ဒီး ဖဲမုၢ်ဂၤနံၤန့ၣ် အဝဲသ့ၣ်ဟဲအိၣ်သကိးယၤဒီးယသးခု, ဒီးယကွၢ်အံးထွဲကွၢ်ထွဲခူက့ၤဘၣ်အဝဲသ့ၣ်မ့ၢ်တၢ်ဆိၣ်ဂ့ၤလၢယဂီၢ်လီၤ. ယသးလီလၢအဝဲသ့ၣ်ကအိၣ်သကိးယၤ, ဒီးယကကွၢ်ထွဲဘၣ်အဝဲသ့ၣ်လီၤ. ဘၣ်ဆၣ်သနာ်က့ဒီး လၢတၢ်ဆၢကတီၢ်အဖီခိၣ် ဒီးလၢတၢ်အိၣ်သးအဖီခိၣ်န့ၣ် တသ့တဘၣ်အဃိသတးဒီး အဝဲသ့ၣ်ဘၣ်က့ၤအိၣ်လၢကစၢၢ်ခိၣ်, ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ပထံၣ်ဘၣ်လၢ အဝဲသ့ၣ်အိၣ်ဆူၣ်အိၣ်ချ့ ဒီးဒူဖိသဝီဖိတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး အဲၣ်ဘၣ်အဝဲသ့ၣ်တဖၣ်, ဒီးအံးထွဲကွၢ်ထွဲခူက့ၤအီၤ, ဒီပုၢ်ဒီဝဲၢ်သ့ၣ်တဖၣ် အံးထွဲကွၢ်ထွဲခူက့ၤအီၤလၢလၢပှဲၤပှဲၤ, အဝဲန့ၣ်မ့ၢ်ဒၣ်တၢ်ဆိၣ်ဂ့ၤဖးဒိၣ်တမံၤ လၢပဒိးန့ၢ်ဘၣ်မိၢ်ပၢ် လုၢ်ဒိၣ်ပှ့ၤဒိၣ်လၢအအိၣ်ဒီး တၢ်အဲၣ်တၢ်သူၣ်အိၣ်သးအိၣ်သ့ၣ်တဖၣ် လၢ ပဒိးန့ၢ်ဘၣ်က့ၤစ့ၢ်ကီး အဘျုးအဖှိၣ်လၢအဝဲသ့ၣ်အဃိစ့ၢ်ကီးန့ၣ်လီၤ. ဒီးလၢတဂီၤညါအံၤ လၢတၢ်အုၣ်သး တၢ်လဲၤခီဖျိသ့ၣ်တဖၣ်န့ၣ် ယဲဒၣ်ဒုး ယပာ်ဝဲဒၣ်လံာ်စီဆှံ တၢ်တနံၤညါ ယပာ်ဝဲဒၣ်လံာ်စီဆှံလၢ ယမီထိၣ်လၢမ့ၢ်ဝဲဒၣ် ဖဲမ့ၢ်ကပှၤပၢၤလီၢ်ဆ့ၣ်နီၤ အဝဲဒၣ်ပာ်ဖျါထီၣ်လံာ်တ့ၢ်ဝဲအသိးလီၤ. လံာ်ဝံယၡါယၤဆၢဒိၣ် 26 အဆၢဖိ 4, သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢၢ်အထူအယိာ်ဝဲတဖျၢၣ်လီၤ. ပကထံၣ်ဘၣ်ဝဲဒၣ်လၢ ဟီၣ်ခိၣ်အလၢၢ်သ့ၣ်တဖၣ်န့ၣ် အိၣ်ဝဲအကလုာ်ကလုာ်, အပှ့ၤဒိၣ်အိၣ်ဝဲ, အပှ့ၤဆံးအိၣ်ဝဲ, ဒီးအလုၢ်အပှ့ၤတအိၣ်ဘၣ်စ့ၢ်ကီးအိၣ်ဝဲမ့ၢ်နီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်ဝဲဒၣ်လၢ လၢၢ်လၢအပှ့ၤအိၣ်သ့ၣ်တဖၣ်န့ၣ် ပှၤကညီသးလီအီၤတုၤဒၣ်လဲာ်န့ၣ် တၢ်သူၣ်လီသးကွံသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ် တၢ်သူၣ်က့သးကါ, ဒီးကဲထီၣ်ဝဲဒၣ် တၢ်သူၣ်မုာ်သးမုာ် တၢ်ထီဒုၣ်ထီဒါ တၢ်ဒုးတၢ်ယၤသ့ၣ်တဖၣ်အံၤဒၣ်လဲာ်လီၤန့ၣ် ပသ့ၣ်ညါပနၢ်ပၢၢ်အီၤသ့လီၤ. ဘၣ်ဆၣ်သနာ်က့ဒီး လံာ်စီဆှံအဝဲန့ၣ် အဝဲပာ်ဖျါဝဲဒၣ်, ဒီးယဒိးန့ၢ်ဘၣ်တၢ်ဂံၢ်တၢ်ဘါ လၢမ့ၢ်ဝဲဒၣ်ကစၢ်ယွၤ လၢကစၢ်ယွၤအပူၤန့ၣ် လၢၢ်အထူအယိာ်ဝဲဒၣ်တဖျၢၣ်လီၤ. အခီပညီန့ၣ် လၢၢ်အဝဲအံၤလၢအိၣ်လၢကစၢ်ယွၤအပူၤဒုး အပှ့ၤအကလံၤကအိၣ်ထဲလဲၣ်မ့ၢ်နီၤ. လၢဟီၣ်ခိၣ်လၢၢ်သ့ၣ်တဖၣ် အပှ့ၤအကလံၤမ့ၢ်အိၣ်ဝဲထဲထဲန့ၣ် လၢပှၤကညီသ့ၣ်တဖၣ် သးလီဝဲ ဒီးထီဒုၣ်ထီဒါလိာ်အသး ဂုာ်လိာ်ဝးလိာ်အသးထဲထဲအံၤညါဒီး လၢကစၢ်ယွၤအပူၤလၢၢ်အဝဲန့ၣ် အပှ့ၤကအိၣ်ဝဲထဲလဲၣ်, အလုၢ်အပှ့ၤကအိၣ်ဝဲထဲလဲၣ်န့ၣ် အလီၢ်အိၣ်ဝဲဒၣ်လၢ ယနီၢ်ကစၢ်ဒၣ်ယဲန့ၣ် ယပလၢၢ်ဘၣ်ဝဲဒၣ်, ဒီးအလီၢ်အိၣ်စ့ၢ်ကီးဝဲဒၣ်လၢ ယကဘၣ်သန့ၤယသးလၢကစၢ်ယွၤ လၢတၢ်မူထီဘိန့ၣ် မ့ၢ်ဝဲဒၣ် ကစၢ်ယွၤကလုၢ်ကထါတဆၢလၢ အဟ့ၣ်ဂံၢ်ဟ့ၣ်ဘါယၤ, ဒီးဒုးဆူၣ်ထီၣ်က့ၤ ယသးအဂံၢ်ဘါထီဘိလၢတၢ်အိၣ်မူပူၤစ့ၢ်ကီးန့ၣ်လီၤ. ယတၢ်လဲၤခီဖျိ ခံတီၤတပတီၢ်န့ၣ် ဖဲလၢယထီၣ်ပှၤ 2010 န့ၣ် ယထီၣ်ပှၤမ့ၢ်နီၤ, ယထီၣ်ပှၤ ယတဲမ့ၢ်ကအသိးလီၤ, ယဒီပုၢ်ဝဲၢ်ကျါန့ၣ် ယထီၣ်ပှၤလၢလီၢ်ခံကတၢၢ်မ့ၢ်နီၤ, ယထီၣ်ပှၤလၢ 2010, ဒီးဖိခွါလၢကစၢ်ယွၤဟ့ၣ်ယၤထဲတဂၤလီၤ. အဝဲဒၣ်အိၣ်ဖျဲၣ်ထီၣ်လၢ 2011, 2011 လါယူၤ 4 သီ အဝဲဒၣ်အိၣ်ဖျဲၣ်ထီၣ်, ဒီးပသးခုလီၤ. ယတဲလၢ ယမ့ၢ်ဒိးန့ၢ်မးယဖိန့ၣ် ယသးလီအပိာ်ခွါလီၤ. ယသးလီအပိာ်ခွါ, ဒ်သိးယသးလီအသိးန့ၣ် ကစၢ်ယွၤဟ့ၣ်ယၤနီၤ. ကစၢ်ယွၤဟ့ၣ်ယၤဒီး ယသးခုလီၤ, ယသးခု. အဝဲန့ၣ် ယတဲလၢ ဖိခွါဝဲန့ၣ် ယပာ်ပနီၣ်ဒၣ်လၢမ့ၢ် ကဘၣ်မ့ၢ်ဒၣ်ပှၤလၢအမၤတၢ်သးခုစီၤတၢ်ဖံးတၢ်မၤလီၤ. ယပာ်ပနီၣ်အီၤဒ်န့ၣ်, ဒီးယသးခုလၢကစၢ်ယွၤဟ့ၣ်ယၤဒ်ယလိၣ်ဘၣ်အသိးနီၤ. ဖဲလၢယဖိခွါ ယအိၣ်ဖျဲၣ်ထီၣ်အီၤဝံၤန့ၣ် အဝဲဒၣ်အိၣ် 3 လါ, စးထီၣ်အဝဲဒၣ်အိၣ် 3 လါန့ၣ် တုၤလၢ 8 လါအထံးန့ၣ် အဝဲဒၣ် တၢ်ထီၣ်အီၤနီၤ. တၢ်ထီၣ်အီၤဒီး တၢ်ထီၣ်အီၤအဂ့ၢ်န့ၣ် မနုၤလဲၣ် ပတသ့ၣ်ညါဘၣ်. ဒီးပလဲၤပျၢ်အီၤတၢ်ဆါဟံၣ်ဒီး ကသံၣ်သရၣ်န့ၣ် အဝဲတဲပှၤလၢ သုဆဲးကးကွဲးစ့ဟိဒီး အဝဲတဲဒ်န့ၣ်, ဒီးကသံၣ်သရၣ်မုၣ်ဆၢဒု ဆဲးကးကွဲးစ့ဒု အဝဲနဲလီၤမ့ၢ်နီၤ, တမ့ၢ်လၢကးကွဲးစ့အဃိဘၣ်ဒီး ပဆဲးဖိသၣ်ကးကွဲးစ့န့ၣ် တမၤဒံးနီတဘျီဘၣ်ဒီး အဝဲတဲဒ်န့ၣ်. ဒီးကသံၣ်သရၣ်ဒု အဝဲတဲဒၣ်လၢ ကးကွဲးစ့ကၢ်အိၣ်လီၤမ့ၢ်နီၤ, ကးကွဲးစ့ကၢ်အိၣ် အဃိသတးန့ၣ် တဘၣ်ထိလၢကးကွဲးစ့ဒံး တုၤမုၢ်မဆါန့ၣ် ဖိခွါန့ၣ် ပတထိကးကွဲးစ့နီတမံၤလၢၤဘၣ်မ့ၢ်နီၤ. ဒီးအဝဲတၢ်ထီၣ်အီၤလၢမနုၤအဂ့ၢ်လဲၣ် ပတသ့ၣ်ညါ ကသံၣ်သရၣ်န့ၣ် အဝဲတဲဒၣ်လၢ မ့ၢ်ဒၣ်အိၣ်လၢအိၣ်ဒံးဒၣ် 3 လါဒံးလီၤအဃိသတးန့ၣ် ပဟ့ၣ်အီၤကသံၣ်ဖီၣ်တသ့ဘၣ်. အဃိသတးန့ၣ် နဘၣ်ထဲန့ၢ်အီၤဒၣ်လၢ ကသံၣ်ဖီၣ် ဖံးနိၣ်ဖိမ့ၢ်နီၤ လၢကတၢ်ထီၣ်အီၤသု ကစးလီၤအဂီၢ်လီၤမ့ၢ်နီၤ, ဘၣ်ထဲန့ၢ်အီၤဒ်န့ၣ်လီၤဒီး အဝဲတဲဒ်န့ၣ်. ဒီးပအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. ပမၤန့ၢ်ဒၣ်ပဖိခွါ လၢကစၢ်ယွၤဟ့ၣ်ပှၤ လၢပသးပှၢ်လံမ့ၢ်နီၤ, ယဲဒုးယသးပှၢ်လံတဲန့ၣ်နီၤ, ယထီၣ်ဖိခွါယအိၣ် 35 နံၣ်မ့ၢ်နီၤ. ဒီး ပအဲၣ်ဘၣ်အီၤဒီး ပမုၢ်လၢ်လၢကအိၣ်ဆူၣ်အိၣ်ချ့ဝဲလီၤ. ဘၣ်ဆၣ်ဒီးဘၣ် ခီဖျိလၢ တၢ်တပာ်သူၣ်ပာ်သးအဃိသတးဒီး ကဲထီၣ်သးဒ်န့ၣ်မ့ၢ် တၢ်မနုၤအဃိလဲၣ် ပတသ့ၣ်ညါဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ခီဖျိလၢကသံၣ်သရၣ်တဲဝဲဒၣ်န့ၣ်အဃိသတးဒီး ပဘၣ်အံးက့ၤကွၢ်က့ၤအီၤလီၤ. ဂ့ၤဂ့ၤဘၣ်ဘၣ်လီၤ. မုၢ်ဆါခီမ့ၢ်ဂ့ၤ, မုၢ်နၤခီမ့ၢ်ဂ့ၤ, အဆၢကတီၢ် ဖဲလဲၣ်ဖဲလဲၣ်န့ၣ် တၢ်မ့ၢ်အဒိၣ်ထီၣ်န့ၣ်ထီၣ်လီၤ. တမ့ၢ်လၢအလိၣ်ကိၢ်အဃိဘၣ်မ့ၢ်နီၤ. အဃိသတးန့ၣ် တုၤလၢအဝဲအိၣ် 8 လါအထံးန့ၣ် တၢ်ထီၣ်အီၤဒ်န့ၣ် ဘၣ်ဆၣ်သနာ်က့န့ၣ် အဝဲပှဲၤထီၣ် 8 လါဒီး တၢ်ထီၣ်အီၤဝဲန့ၣ်န့ၣ် ဟါမၢ်ကွံာ်ဝဲဒၣ်န့ၣ်လီၤ. ဒီးယအဲၣ်ဒိးတဲတၢ်မနုၤလဲၣ်န့ၣ် အဝဲဒၣ်ဖဲတၢ်ထီၣ်အီၤအဆၢကတီၢ်န့ၣ် ယၤန့ၣ် ယဘါထုကဖၣ်လီၤနီၤ. ယဘါထုကဖၣ်လီၤ. ဒ်ပမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤအသိး ပဘါထုကဖၣ်လီၤ. ယတံၤသကိးသ့ၣ်တဖၣ်ဘါထုကဖၣ်စၢၤယၤ, ပဘါထုကဖၣ်လီၤ. ဘၣ်ဆၣ်သနာ်က့ဒီး ယတၢ်ဘါထုကဖၣ်အခါန့ၣ် ယသ့ၣ်ညါလၢ တဂၢၢ်တကျၢၤဘၣ်. တၢ်သးဒံဝ့ၤဒံဝီၤအိၣ်လၢယပူၤဘၣ်နီၤ. တၢ်သးဒံဝ့ၤဒံဝီၤအိၣ်လၢယပူၤအဃိသတးန့ၣ် ယတမၤန့ၢ်စ့ၢ်ကီး ကစၢ်ယွၤအတၢ်စံးဆၢလၢယဂီၢ်ဘၣ်နီၤ. ယတမၤန့ၢ်တၢ်စံးဆၢဘၣ်. အဃိသတးန့ၣ် ယဖိခွါ ယတထံၣ်ဘၣ်စ့ၢ်ကီး ယဖိခွါအတၢ်ဆါန့ၣ် လီၤကဆှးဘၣ် တဘျါဘၣ်နီၤ. အဝဲန့ၣ်မ့ၢ်ဝဲဒၣ် တၢ်ဂံၢ်စၢ်ဘါစၢ်တမံၤလၢယလဲၤခီဖျိဘၣ်အီၤ, ခီဖျိလၢယတၢ်နာ် ဒံဝ့ၤဒံဝီၤဝဲ, ဒီးယတၢ်နာ်ကဒံကဒါဝဲအဃိဘၣ်နီၤ. ဒီးယသ့ၣ်ညါဘၣ်လၢ ခီဖျိလၢ ယတၢ်ဘါထုကဖၣ်န့ၣ် တဂၢၢ်တကျၢၤအဃိသတးန့ၣ် ယသကိးတၢ်န့ၣ် အဝဲတဲ သရၣ်ဒိၣ်စၢ်ကပီၤထူန့ၣ် အဝဲဘါထုကဖၣ်လၢပှၤဘၣ်ဆၣ်အဂီၢ်ဒီး အဝဲတဲန့ၣ်, ယသ့ၣ်နီၣ်ထီၣ်ဘၣ် ယကွဲသရၣ်ဒိၣ်ဟဲဘါန့ၢ်တၢ်ဘၣ်နီၤ, သရၣ်ဒိၣ်ဟဲဘါန့ၢ်တၢ်ဘၣ်, လီၤဂာ်ဒ်သိးယသးဟဲမုာ်လီၤ, ယသးဟဲမုာ်လီၤတစဲး ဒီးသရၣ်က့ၤဝံၤဒီး ပဘါထုကဖၣ်လီၤ, ပမၤန့ၢ်အီၤ, ဘၣ်ဆၣ်သနာ်က့ဒီး တၢ်ထီၣ်လီၤ, တၢ်ထီၣ်လီၤ, ပဆိကမိၣ်လၢ ကဘျါလံဘၣ်နီၤ, ဘၣ်ဆၣ်တၢ်ထီၣ်လီၤ. ဒီးလၢခံန့ၣ် ပအိၣ်လၢ ဖဲန့ၣ်အခါ ယအိၣ်လၢဝဲၢ်ဒၢးဘၣ်နီၤ, ဝဲၢ်ဒၢးတၢ်မၤလီၢ် ခီဖျိလၢတၢ်ကတံာ်ကတူာ်, ဒီးဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢပအိၣ်ဟံၣ်အမဲာ်ညါန့ၣ် ကါက့ၤအိၣ်စ့ၢ်ကီးမ့ၢ်နီၤ. ကါက့ၤအိၣ်ဖဲန့ၣ်ဒီး ကါမ့ၢ်ဟဲတုၤတဘျီဃီန့ၣ် ကါမ့ၢ်ဃိတံၢ်န့ၣ် အဝဲဖုးဘၣ်သးဒီးတထီၣ်တဘျီဃီလီၤ. ဒ်န့ၣ်စ့ၢ်မး, ဒီးလၢအလီၢ်ခံအီၤန့ၣ် အမါဆၣ်ကၠိကရၢၢ်အိၣ်ကး, အဝဲသ့ၣ်မ့ၢ်ဒွဲၣ်တၢ်န့ၣ် တၢ်နၢဃူ, ပှၤပဘၣ်ပျံၤကါတၢ်နၢဃူဘၣ်ပဖိ, ဒီးလၢတၢ်ဘၣ်ယိၣ်အပူၤဘၣ်နီၤ, ဒီးယဝဲၢ်မုၣ်တဲယၤလၢ ဒီးနဟးအိၣ်ကသူၣ်စၢၤနဖိမး, နမ့ၢ်မၤဒ်န့ၣ်ဒီးနဟးအိၣ်ကသူၣ်စၢၤ, ယဘၣ်ဟးအိၣ်ကသူၣ်ဖဲလဲၣ် ယတသ့ၣ်ညါဘၣ်န့ၣ်မ့ၢ်နီၤ. ဘၣ်အန့ၣ် သရၣ်ဒိၣ်စၢ်ကပီၤထူအဝဲကွဲယၤ, ဟဲအိၣ်သကိးပှၤဒီး ဟဲအိၣ်သကိးလၢပအိၣ်န့ၣ်ဒီး အဝဲတဲယၤန့ၣ်, ဘၣ်ပဘိၣ်ထီၣ်ပလီၢ်ပကျဲ ပလဲၤအိၣ်သကိးသရၣ်ဒိၣ်ဖဲန့ၣ်, ယလဲၤထီၣ်အိၣ်သကိးသရၣ်ဒိၣ်ဖဲန့ၣ် တဘျုးလါညါ, တဘျုးလါညါဒီး ယဲဒုးယဆိကမိၣ်လၢ ယဟးမၤလၢတၢ်ဖံးတၢ်မၤပူၤထဲထဲညါလၢ ယက ယကတဲဒၣ်လၢကီၢ်ပိာ်မုၣ်ကရၢလၢ မ့ၢ်ယဟးထီၣ်လၢတၢ်မၤလီၤမ့ၢ်နီၤ. ဘၣ်မနုၤလဲၣ်န့ၣ် ယလီၤတူာ်လီၤကာ်လၢတၢ်မၤဖးဒိၣ်ညါ, ဘၣ်ဆၣ်သနာ်က့န့ၣ် ပှၤတပျဲယၤဘၣ်မ့ၢ်နီၤ. ပလဲၤအိၣ်လၢသရၣ်ဒိၣ်ဟံၣ် ပဘါထုသရၣ်ဒိၣ် ဘါထုကဖၣ်န့ၢ်အကိးမုၢ်ဂၤဒဲး ပဘါထုကဖၣ်သကိး, ဘါထုကဖၣ်သကိး ဘၣ်ဆၣ်သနာ်က့န့ၣ် အဝဲဒၣ်အတၢ်ထီၣ်တခါန့ၣ် တလီၤကဆှးဘၣ်ဘၣ်န့ၣ် အဝဲအစုမဲာ်ယဲန့ၣ် ထီၣ်လါလီၤမ့ၢ်နီၤ. ထီၣ်လါလီၤန့ၣ် ကသံၣ်သရၣ်မုၣ်အဝဲတဲယၤလၢ အဝဲန့ၣ် oxygen နည်းသွားပြီပေါ့နော်. ဒီးပမၤတဘၣ်လၢၤဘၣ် တၢ်ခါဒုး ပဘါထုကဖၣ်ကစီဒီ ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်ဒီးအတၢ်တိာ်လၢယဂီၢ်န့ၣ် ယတသ့ၣ်ညါဘၣ်မ့ၢ်နီၤ. ကစၢ်ယွၤသ့ၣ်ညါ ယတၢ်ဂံၢ်စၢ်ဘါစၢ်, ကစၢ်ယွၤသ့ၣ်ညါယတၢ်နာ်န့ၣ် တဂၢၢ်တကျၢၤဘၣ်န့ၣ် အဝဲသ့ၣ်ညါဝဲ အဲၣ်ဒိးမၤကွၢ်ယၤန့ၣ် ယတသ့ၣ်ညါဘၣ်မ့ၢ်နီၤ. ဖဲန့ၣ်အခါန့ၣ် အတသီဝဲန့ၣ်န့ၣ် သရၣ်မုၣ် သးမုၢ်ဆါကဖီန့ၣ် အဝဲတဲယၤဒ် ဖိသၣ်ဝဲန့ၣ် ပဘါထုကဖၣ်ယိယိတန့ၢ်လၢၤဘၣ်, ပဘၣ်ဒုးတၢ်အီၣ်ဒီးဘါထုကဖၣ်လီၤ. အတဲန့ၣ် မ့ၢ်စ့ၢ်ကီးလီၤ ပဘၣ်ဒုးတၢ်အီၣ်ဒီးပဘါထုကဖၣ်မးလီၤ. ဖဲန့ၣ်အခါန့ၣ် ကီၢ်သရၣ်သမါသ့ၣ်တဖၣ် လွံၢ်ဂၤယဲၢ်ဂၤ လၢပဒုးတၢ်အီၣ်တမုာ်ထူၣ်ဘၣ်နီၤ, ပဒုးတၢ်အီၣ်တမုာ်ထူၣ်ဒီး သရၣ်သ့ၣ်တဖၣ်ဘါထုကဖၣ်န့ၣ်လၢအဂီၢ် ဘါထုကဖၣ်လၢအဂီၢ်န့ၣ် ယဲဒုးတနံၤညါဒုး တၢ်ဒုးတၢ်အီၣ်ဘါထုကဖၣ်န့ၣ်န့ၣ် ယအးလီၤစ့ၢ်ကီးသးလၢကစၢ်ယွၤအစုပူၤလၢလၢဆ့ဆ့လီၤ. တနံၤညါအံၤန့ၣ် ဖိအဝဲန့ၣ် ကစၢ်ယွၤဟ့ၣ်ယၤလီၤ. မ့ၢ်ဒၣ်ကစၢ်ယွၤအတၢ်လီၤ. ကစၢ်ယွၤမ့ၢ်ကိးက့ၤအီၤလဲၣ် မ့ၢ်ဒၣ်ကစၢ်ယွၤအတၢ်လီၤမ့ၢ်နီၤ. အဃိန့ၣ် ယတသးအုးလၢၤဘၣ်, ယတဘၣ်ယိၣ်တၢ်နီတမံၤလၢၤဘၣ်. ယအးလီၤလၢကစၢ်ယွၤအစုပူၤလၢလၢဆ့ဆ့လီၤ. ဖဲန့ၣ်အခါန့ၣ် ယတဲသရၣ်မုၣ်လံ သးမုၣ်ဧၢ, တနံၤညါအံၤ ပဒုးတၢ်အီၣ် ပဘါထုကဖၣ်ဝံၤလံ. အဃိန့ၣ် ယသးမံ ယသးခုလံ. အဃိသတး ယကက့ၤလီၤလၢဝဲၢ်ဒၢးတဘျီ, ယဟးမၤဖးအံၤလံမ့ၢ်နီၤ, လၢတၢ်ဖံးတၢ်မၤလီၤ. ယကပာ်တ့ၢ်ယဖိလၢနၤလီၤ ယတဲဝဲန့ၣ်. ယပာ်တ့ၢ်ဖိခွါလၢသရၣ်မုၣ်အအိၣ်, ယက့ၤလၢဝဲၢ်ဒၢးလီၤ. ယက့ၤလီၤဒီး ယကွၢ်က့ၤ တၢ်လီၢ်တၢ်ကျဲတၢ်ဖံးတၢ်မၤတစဲး. ဖဲန့ၣ်ဟါခီလီၤန့ၣ် သရၣ်မုၣ်ဆဲးယၤဖိ, အဝဲတဲယၤဒ် ကစၢ်ယွၤမၤတၢ်လီၤလးလၢပဂီၢ်လံမ့ၢ်နီၤ. တနံၤညါအံၤန့ၣ် ခီဖျိ တၢ်ထုကဖၣ်အစိကမီၤလၢတနံၤညါအံၤအဃိသတးန့ၣ် ဖိခွါန့ၣ် နက့ၤလီၤဝံၤအလီၢ်ခံန့ၣ် တၢ်တထီၣ်နီတဘျီလၢၤဘၣ် အဝဲတဲယၤန့ၣ်. အဃိယသးခု, ယသးခုဒီးယစံးဘျုးကစၢ်ယွၤလီၤ. အခီပညီန့ၣ် မ့ၢ်ဒၣ်တနံၤညါအံၤန့ၣ် ခီဖျိယအးလီၤယသးလၢကစၢ်ယွၤအစုပူၤလၢလၢဆ့ဆ့ ဒီးတၢ်နာ်န့ၣ်ဂၢၢ်ကျၢၤလံမ့ၢ်နီၤ, တၢ်နာ်န့ၣ်ဂၢၢ်ကျၢၤလံအဃိသတးန့ၣ် ကစၢ်ယွၤစံးဆၢပတၢ်ထုကဖၣ်လံ. န့ၣ်ယသ့ၣ်ညါတဘျီဃီဒ်န့ၣ်မ့ၢ်နီၤ. အဃိသတးဒီး ယပလၢၢ်ဘၣ်က့ၤဒ်လဲၣ်န့ၣ် ယဘါထုကဖၣ်ကစီဒီး သရၣ်သမါသ့ၣ်တဖၣ် ယတံၤသကိးသ့ၣ်တဖၣ် ဘါထုကဖၣ်စၢၤလၢယဂီၢ်ကစီဒီး ဘၣ်ဆၣ်သနာ်က့ ယၤလၢယမ့ၢ်မိၢ်တဂၤအံၤန့ၣ် ခီဖျိယတၢ်နာ် ဒ်ဝဲၢ်ဒ်ဂီၤဝဲ ယတၢ်နာ်တဂၢၢ်တကျၢၤဘၣ်, ဒီးတၢ်ဘၣ်ယိၣ်တခါအံၤန့ၣ် အိၣ်လၢယသးပူၤအဃိသတးန့ၣ် ဖိခွါအတၢ်သးတဘျါဘၣ်န့ၣ် ယသ့ၣ်ညါတဘျီဃီန့ၣ်မ့ၢ်နီၤ. အဃိသတးဒီး ဖဲလၢ အနံၣ်အဝဲန့ၣ်လၢတၢ်ဒုးတၢ်အီၣ်ဘါထုကဖၣ်အနံၣ်ဝဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ယွၤ အစိကမီၤလီၣ်ဖျါထီၣ်သးလၢယဂီၢ် လၢဒိးန့ၢ်ဘၣ်က့ၤ တၢ်မၤဘျါက့ၤ ခီဖျိလၢဖိခွါလီၤ. အဝဲဒၣ် ပအိၣ်လၢ သရၣ်ဒိၣ်အဟံၣ် လၢတဘျုးလါ, ဒီးပဟဲက့ၤလီၤက့ၤလၢ အဝဲဒၣ်အိၣ်ဆူၣ်ထီၣ်က့ၤတစဲးဘၣ် ပဟဲက့ၤလီၤ လၢ တီအူ, ပဟဲက့ၤလီၤလၢတီအူ လၢတၢ်ဖံးတၢ်မၤလီၤ ဝဲၢ်ဒၢးဖဲန့ၣ်ဒီး ပမၤသကိးဘၣ်က့ၤတၢ် လၢတဘျုးနံၣ်အတီၢ်ပူၤမ့ၢ်နီၤ. ဒီး 2018 န့ၣ် ယအိၣ်ဘှံးက့ၤလၢကီၢ်တၢ်ဖံးတၢ်မၤ လၢမ့ၢ်ပိာ်မုၣ်ကရၢတၢ်ဖံးတၢ်မၤ, ဒီးယဟဲက့ၤအိၣ်ဘၣ်က့ၤ ဖဲဘၢၣ်ကဝီၤဖဲအံၤမ့ၢ်နီၤ. ယဟဲက့ၤအိၣ်ဘၣ်ဘၢၣ်ကဝီၤဖဲအံၤန့ၣ် တမ့ၢ်လၢယကျိၣ်ယစ့အိၣ်ဒီးယပှ့ၤန့ၢ်ဟီၣ်ခိၣ်ဝဲဘၣ်, နမ့ၢ်တဲလၢ အဖုၣ်န့ၣ်မ့ၢ်ဒၣ်ကစၢ်ယွၤဟ့ၣ်ယၤတၢ် present လီၤမ့ၢ်နီၤ. ကစၢ်ယွၤအဘျုးလီၤ. ပဒိးန့ၢ်ဘၣ်ဟီၣ်ခိၣ်အဝဲအံၤန့ၣ် လၢကစၢ်ယွၤအဘျုးအဖှိၣ်လီၤ. ယတဲ ယမ့ၢ်ဟးထီၣ်တၢ်မၤန့ၣ် ခဲကယအိၣ်အလီၢ်တအိၣ်ဘၣ်မ့ၢ်နီၤ. ယသးလီဟီၣ်ခိၣ်ဖိတကဝီၤလီၤ. ယဘါထုကဖၣ် လၢကစၢ်ယွၤကဟ့ၣ်ယၤ ဒီးလၢတၢ်တပာ်သူၣ်ပာ်သးန့ၣ် ပဒိးန့ၢ်ဘၣ်, ပဒိးန့ၢ်ဘၣ်ဒီး ယပၢ်န့ၣ်ဟဲ ဒီးအဝဲထံၣ်ဝဲဒၣ်တၢ်လီၢ်ဖိလၢပပှ့ၤ အခဲအံၤပအိၣ်အလီၢ်မ့ၢ်နီၤ. အဝဲတဲ ဖိမုၣ် နပှ့ၤတၢ်လီၢ်ဝဲအံၤဒီး နအိၣ်ဒီးနတံၤနသကိး, နပှ့ၤတသကိးမ့ၢ်ကဟဲအိၣ်သကိးနၤ ပှၤကဟဲလၢကျဲဖဲလဲၣ် နကျဲတအိၣ်တၢ်တအိၣ် အဝဲတဲန့ၣ်, ဘီဆါကွံာ် အဝဲတဲန့ၣ် ဆါကွံာ်, ဒီးပှ့ၤက့ၤလၢတၢ်လီၢ်ဂၤ အဝဲတဲန့ၣ် နကဆါကွံာ်ဒီးတမ့ၢ်တၢ်ညီဘၣ်လဲၣ် ပၢ်, ဘၣ်ဆၣ်သနာ်က့ဒီး ပဘၣ်ဘါထုကဖၣ်လီၤ. ကစၢ်ယွၤမ့ၢ်ဘၣ်အသး လၢယကဘၣ်အိၣ်ဖဲအံၤန့ၣ် ယဆါတန့ၢ်, တမ့ၢ်လၢယဆါကန့ၢ်ဘၣ်မ့ၢ်နီၤ. ကစၢ်ယွၤမ့ၢ်တဘၣ်အသးလၢယကဘၣ်အိၣ်ဖဲအံၤဘၣ်ဒီး ယဆါကန့ၢ်ဒၣ်မး, မ့ၢ်ဆံနံၣ်န့ၣ် ပကဘၣ်ထုးဖးယဲၢ်နံၣ်အတီၢ်ပူၤ, ယပာ်ဝဲဒၣ်န့ၣ် ပဘၣ်ထုးဖးယဲၢ်နံၣ်အတီၢ်ပူၤ, ယဲၢ်နံၣ်အတီၢ်ပူၤ နဆါမ့ၢ်တန့ၢ်အီၤန့ၣ် အခီပညီန့ၣ် နဘၣ်အိၣ်ဒၣ်ဖံလီၤမးနီၤ, အဝဲတဲယၤဒ်န့ၣ်မးနီၤ, လၢယဲၢ်နံၣ်အတီၢ်ပူၤန့ၣ် ပဘၣ်ထုးဖးဒ်သိး ပကဆါန့ၢ်က့ၤ ပဟီၣ်ခိၣ်ဝဲဒီး ပကဆီတလဲလၢတၢ်လီၢ်အဂၤမးနီၤ, ဘၣ်ဆၣ်သနာ်က့န့ၣ် ခီဖျိ ကစၢ်ယွၤဘၣ်အသးဒၣ်လၢပကဘၣ်အိၣ်ဖဲအံၤလီၤအဃိသတးန့ၣ် ပဆါတန့ၢ်ဘၣ်အဃိသတးဒီး ယဟးထီၣ်လၢတၢ်မၤလီၤ ဒီးယဟဲက့ၤအိၣ်ဘၣ်က့ၤလၢတၢ်အိၣ်တၢ်ဆိးလီၤဖဲအံၤ မ့ၢ်ဒၣ်တၢ်ဆိၣ်ဂ့ၤဖးဒိၣ်လီၤ. အခီၣ်ထံးယပှ့ၤဟီၣ်ခိၣ်ဖဲအံၤခါန့ၣ် ယထံၣ်ဘၣ်လၢ သရိာ်သ့ၣ်တဖၣ်အိၣ်ဝးတရံးပှၤမးနီၤ, သရိာ်တၢ်ဘါယွၤအလီၢ်အိၣ်ဘုပှၤ ဒီးကၠိစ့ၢ်ကီးအိၣ်ဘုပှၤ ဒီးကမ့ၢ်တၢ်ဆိၣ်ဂ့ၤလၢပဖိပလံၤအဂီၢ်, ယပာ်သးဒ်န့ၣ်ဒီးယပှ့ၤလီၤ. ဘၣ်ဆၣ်သနာ်က့ဒီး ခီဖျိလၢ ပတၢ်ထံၣ်သ့ၣ်တဖၣ်န့ၣ် တမ့ၢ်ကစၢ်ယွၤအတၢ်ထံၣ်လၢပဂီၢ်ဘၣ်မးနီၤ, ကစၢ်ယွၤအတၢ်ထံၣ်ဒီးကစၢ်ယွၤအတၢ်တိာ်ကျဲၤလၢပဂီၢ်န့ၣ် ပတသ့ၣ်ညါဘၣ် ပတနၢ်ပၢၢ်ဘၣ်. အဝဲန့ၣ် ဒ်ပသးအသိး ပသးမုၢ်န့ၢ်သးလီအသိးန့ၣ် ပကူၣ်ထီၣ် ဒီးပမၤလီၤ ဘၣ်ဆၣ်သနာ်က့န့ၣ် ကစၢ်ယွၤဆှၢပကျဲအူကပူၤန့ၣ်လီၤ. ပကထံၣ်ဘၣ်ဝဲဒၣ် ဖဲတနံၤညါအံၤ ယဆိကမိၣ်လၢအဖံအဖုသ့ၣ်တဖၣ် ကဲထီၣ်အိၣ်လၢကစၢၢ်ခိၣ်ဒီး ယကအိၣ်ဘှံးအိၣ်သါဘၣ်တစဲးဘၣ်နီၤ, ယဘၣ်ကွၢ်ဝဲသ့ၣ်လၢ ယပဲာ်ပာ်ကလီ, ပဲာ်ပာ်ကစရီ ဘၣ်ဆၣ်သနာ်က့န့ၣ် ယဟံးန့ၢ် ယဆိကမိၣ်လၢယကဂုာ်ကျဲးစၢးဟံးန့ၢ်တၢ်ဆိၣ်ဂ့ၤ, ဒီးယကွၢ်ဝဲသ့ၣ် တသ့ဖဲအသ့အဂ့ၤကတၢၢ်လီၤ. ဘၣ်ဆၣ်သနာ်က့ အဝဲသ့ၣ်က့ၤဝံၤ က့ၤဝံၤဒီး ယဆိကမိၣ်လၢယကအိၣ်ဘှံးအိၣ်သါဘၣ်အံၤစ့စ့ဘၣ်နီၤ. တမံၤဘၣ်, ဖဲလၢလါအ့ဖြ့ၣ်9သီန့ၣ် ယဖိခွါ အဝဲတၢ်ထီၣ်ဒီး တၢ်ထီၣ်လီၤဃံၤဘီ, တၢ်တခါမ့ၢ်တၢ်မနုၤလဲၣ် ဘီဒီး ယဖုးဘၣ်သး ဒီးပလဲၤလၢတၢ်ဆါဟံၣ်, ပလဲၤလၢတၢ်ဆါဟံၣ်ဒီး ယနၢ်ပၢၢ်လၢ ပဒီပုၢ်ဒီဝဲၢ်သ့ၣ်တဖၣ် ဘါထုကဖၣ်စၢၤပှၤလီၤ, ဘါထုကဖၣ်, ဘၣ်ဆၣ်သနာ်က့ဒီး တၢ်လီၤကဆှးတအိၣ်ဘၣ်, တၢ်ထီၣ် တၢ်ထီၣ်စ့ၢ် ဒ်သိးအဝဲအာရုံကြောအားနည်းတကပၤန့ၣ်မ့ၢ်နီၤ, တၢ်ထီၣ်ထူၣ်အီၤတကပၤန့ၣ် ဒီးကသံၣ်သရၣ်တဲတဘၣ်မၢကွၢ် phone အါကဆီတဂ့ၤ, အဝဲတဲန့ၣ်, ဒီးပလဲၤပျါကသံၣ်သရၣ်ဟဲက့ၤ တဒုးပျါအီၤ phone လၢၤဘၣ်, အဝဲတကွၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီး လၢခံဒီး အိၣ်ကသံၣ်ဖီ အာရုံကြောကသံၣ်ဖီဆၢဒီးတကိညၣ်ဘၣ်. ဒီးပလဲၤပျါကဒီး ကသံၣ်သရၣ်အသီ, ဒီးအာရုံကြောအားနည်းတဲန့ၣ်ဒီး အဝဲသ့ၣ်တဖၣ်မ့ၢ်ဒၣ် ခမန်းဒၣ်လီၤမ့ၢ်နီၤ, ခမန်းဒီး ဆိကမိၣ်ဒၣ်လၢ အာရုံကြောအားနည်းလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်စံးကွၢ်ဝဲအသွံၣ်ဆၢအါကံ ဘၣ်ဆၣ်သနာ်က့န့ၣ် သွံၣ်စံးဆၢန့ၣ်ဂ့ၤခဲလၢာ်လီၤ. ဘၣ်မနုၤဖိသၣ်ဂ့ၤမၤဒ်လဲၣ်န့ၣ် ပတသ့ၣ်ညါကဒီးဘၣ်မ့ၢ်နီၤ. လၢခံကတၢၢ်န့ၣ် ပလဲၤပျါကဒီးကသံၣ်သရၣ်အသီတဂၤ ဘၣ်အဝဲဒၣ်ထိၣ်ကွၢ်အဝဲသ့ၣ် အဝဲဘၣ်မနုၤလဲၣ် အဝဲတဲန့ၣ် အဝဲတဲ ယတဲအဝဲထူၣ်တကပၤမ့ၢ်နီၤ. အဝဲတဲ အဝဲထိၣ်ကွၢ်ဝဲဒၣ်တဘျီဃီန့ၣ် အဝဲတဲဒၣ် လေဘဲနၣ်ပိကၠီ အဝဲတဲန့ၣ် ဘၣ်အဝဲကဘၣ်ဒုးအိၣ်လ့ဘဲနၣ်ကသံၣ်ဖီလီၤ အဝဲတဲန့ၣ် ပထံၣ်န့ၢ်တၢ်အဆၢဘၣ်နီၤ. ခီဖျိလ့ဘဲနၣ်ပိသ့ၣ်တဖၣ်အါကဲၣ်ဆိးလၢအဝဲဒၣ်အပူၤအဃိသတးဒီး ကဲထီၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီး ဖဲလၢအဝဲဒၣ်အိၣ်တဆူၣ်တချ့အခါန့ၣ် ကစၢ်ယွၤအကလုၢ်ကထါ လၢယဒိးန့ၢ်ဘၣ်အီၤ လၢ ဒ်သိးယသုတဆံးလီၤစှၤလီၤလၢ တၢ်သးခုကစီၣ်တၢ်ဖံးတၢ်မၤတဂ့ၤန့ၣ် ယထံၣ်န့ၢ်ဝဲဒၣ်လံာ်စီဆှံ လၢအမ့ၢ်ဝဲဒၣ် ဖဲ2မိၤၡ့အဆၢဒိၣ်23 အဆၢဖိ 25န့ၣ်တဲဝဲဒၣ်, မၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုကိၣ်ဒီးသုထံလီၤ, ဒီးကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. အဝဲန့ၣ်မ့ၢ်ဝဲဒၣ် ဖဲလၢဖိခွါအိၣ်လၢတၢ်ဆူးတၢ်ဆါအဆၢကတီၢ် ယထံၣ်န့ၢ်ဝဲဒၣ်လံာ်စီဆှံဖိတဆၢအံၤန့ၣ် မ့ၢ်တၢ်လၢအဒုးဆူၣ်ထီၣ်က့ၤယဂံၢ်ယဘါ, ဒီးဒ်သိးယသုတဆံးလီၤစှၤလီၤလၢတၢ်သးခုကစီၣ်တၢ်ဖံးတၢ်မၤတဂ့ၤအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဆိၣ်ဂ့ၤလၢယဂီၢ်, ဒ်သိး ယကမၤဘၣ်ဒံးဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, မ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်သူၣ်လီၤဘှံးသးလီၤတီၤ တၢ်ဆူးတၢ်ဆါ ထဲလဲၣ်ထဲလဲၣ်သနာ်က့ဒီး ခီဖျိကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢအဒုးသ့ၣ်နီၣ်ထီၣ်က့ၤပှၤ ဒီးအဆှၢပှၤလၢသးသမူအတၢ်လဲၤပူၤအဃိသတးဒီး မ့ၢ်တၢ်ဆိၣ်ဂ့ၤလၢယဂီၢ်, ဒီးယနာ်စ့ၢ်ကီးလၢကမ့ၢ်တၢ်ဆိၣ်ဂ့ၤ လၢ ပဖိပလံၤသ့ၣ်တဖၣ်အဂီၢ်ဒီး ပဝဲဒၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 12 န့ၣ်တဲဒၣ်, လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ပဝဲဒၣ်ကိးဒံနီၢ်ဂၤဒဲး ပသ့ၣ်ညါလၢပအိၣ်မူလၢခံခါတၢ်ဆၢကတီၢ်ခဲအံၤ တၢ်အမုာ်တအိၣ်လၢပဂီၢ်ဘၣ်. ထီဘိန့ၣ် ပဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ် တဂၤတမံၤတဂၤတမံၤလီၤ. ဘၣ်ဆၣ်သနာ်က့ဒီး ပကသ့ၣ်နီၣ်ထီၣ်က့ၤကစၢ်ယွၤ ကလုာ်ကထါတၢ်မ့ၢ်တၢ်တီသ့ၣ်တဖၣ် လၢဟ့ၣ်ဂံၢ်ဟ့ၣ်ဘါပှၤ, ဒီးထူၣ်စုနဲၣ်ကျဲပှၤ, ဒီးမၤပူၤဖျဲးပှၤလၢ ဟီၣ်ခိၣ်အတၢ်ကိၢ်တၢ်ဂီၤအတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အံၤ, ဒ်သိးပကန့ၢ်ဘၣ်က့ၤ တၢ်အိၣ်ဘှံး ဒီးတၢ်သူၣ်ခုသးခု တၢ်သူၣ်မံသးမံလၢယွၤအပူၤအဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုာ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.